ပူၤ. တၢ်ကူၣ်ကစီၣ်တၢ်မၤအပူၤန့ၣ် ယမီထိၣ်အိၣ်ဝဲဒၣ်လၢ မၤတၢ်ခဲလၢာ်လၢယွၤအလၤကပီၤအဂီၢ်, မၤတၢ်ခဲလၢာ်လၢယွၤအလၤကပီၤအဂီၢ်. အဃိန့ၣ် ယနီၢ်ကစၢ်ဒၣ်ယဲထီဘိန့ၣ် ယပာ်သူၣ်ပာ်သး ယတၢ်ကွဲးအဖျၢၣ်သ့ၣ်တဖၣ်, ဒ်န့ၣ်အသိး ယတၢ်ကွဲးတၢ်သးဝံၣ်အခီပညီသ့ၣ်တဖၣ်အပူၤန့ၣ် ယပာ်ဒ်သိးဒီးတၢ်စံၣ်တဲၤတဲလီၤခံယုၢ်တယုၢ်, ယပာ်ဒ်သိးဒီးတၢ်ကစီၣ်တခါအသိးန့ၣ်ဒီး ယဃုထံ လီၤတံၢ်လီၤဆဲး, ဒီးယမ့ၢ်အိၣ်ဒီးတၢ်သူၣ်မံသးမံလၢတၢ်သးဝံၣ်အံၤမးဒီး ယရၤလီၤ ယဟ့ၣ်ခီဟ့ၣ်နီၤဆူပှၤဂၤအိၣ်န့ၣ်လီၤ. ဒီးပှၤကွဲးတၢ်သးဝံၣ်သ့ၣ်တဖၣ်ဒုးအိၣ်ဝဲဒၣ်အါမးလီၤ. အ style ဒုးအိၣ်ဝဲဒၣ်အါမးလီၤမး. ဒ်ခ့ခါဆၢကတီၢ် တၢ်လဲၤထီၣ်လဲၤထီအိၣ်ဝဲဒၣ်အသိးန့ၣ်ဒီး တစိၤဘၣ်တစိၤ music အတၢ်လဲၤ ဒီးအတၢ်ဆီလီၤသးသ့ၣ်တဖၣ်န့ၣ် တဆီဘၣ်တဆီန့ၣ် ပကွၢ်က့ၤဒီးတၢ်လီၤဆီဖိသ့ၣ်တဖၣ်အိၣ်ထီၣ်ဝဲ, အိၣ်ထီၣ်ဝဲအဃိသတးန့ၣ်ဒီး လၢတၢ်ဆီလီၤတၢ်သူၣ်ဝံၣ်သးဆၢအသနၢၣ်န့ၣ် ယနီၢ်ကစၢ်ဒၣ်ယဲ ယပာ်သူၣ်ပာ်သးထီဘိ ဒီးယဟံးဃာ်ယ stand စ့ၢ်ကီး လၢသုတကဲထီၣ် လၢယတၢ်သးဝံၣ်အဃိ တၢ်လီၤဃံၤတဂ့ၤ, ဒီးသုတကဲထီၣ်တၢ်မၤတံာ်တာ်လၢပှၤဂၤအဂီၢ်တဂ့ၤ. ယထီဘိဒီးယပာ်သူၣ်ပာ်သးမး ထီဘိထီဘိန့ၣ် လၢယတၢ်ကွဲးအပူၤန့ၣ် ဘၣ်မနုၤလဲၣ်ဆိုတော့န့ၣ် ယကွဲးဒုး ယဃုမၤလိန့ၢ်တၢ်မးလီၤ. ယဃုမၤလိန့ၢ်တၢ်ပှၤလၢကွဲးတၢ်သးဝံၣ်သ့ၣ်တဖၣ်လၢအတၢ်ဆီလီၤသးသ့ၣ်တဖၣ်အါမံၤအါကလုာ်လီၤ. ဒီးအါတက့ၢ်အံၤန့ၣ် ယဲန့ၣ် ယဘၣ်ထွဲလၢသူၣ်ဂ့ၢ်သးကျိၤ ဒီးယသးစၢလၢသူၣ်ဂ့ၢ်သးကျိၤအသနၢၣ်န့ၣ် ယအဲၣ်ဒိးမၤဂ့ၤထီၣ် ဒီးမၤမူထီၣ် ဃုာ်ဒီးပတၢ်သးဝံၣ်သ့ၣ်တဖၣ် အဃိသတးန့ၣ်ဒီး ထီဘိန့ၣ် လၢယတၢ်ကွဲးပူၤဒၣ်လဲာ်န့ၣ် ယပာ်သူၣ်ပာ်သး ယတၢ်သးဝံၣ် အသယၢၢ်အတၢ်ဆီလီၤသး ဒီးလံာ်မဲာ်ဖျၢၣ်ဖိသ့ၣ်တဖၣ်န့ၣ် သုတကဲထီၣ်တၢ်ကီတၢ်ခဲ ဒီးတၢ်ဘၣ်ဒိဘၣ်ထံးတဂ့ၤ. ဒီးခံမံၤတမံၤဝဲန့ၣ် မ့ၢ်ဒၣ်လၢ တၢ်သးဝံၣ်အတၢ်ဆဲးတၢ်လၤ, တၢ်သးဝံၣ်တၢ်ဆဲးတၢ်လၤ အတဘျီဘျီန့ၣ် ဒ်တၢ်အိၣ်သးတမံၤဘၣ်တမံၤဖီခိၣ်န့ၣ်ဒီး ပကလဲၤခီဖျိပကနၢ်ဟူဘၣ်တၢ်ဒ်အံၤလီၤ. ဘၣ်ဆၣ်သနာ်က့ဒီး တုၤလၢကပထုးဖျါအီၤ လၢတၢ်သးဝံၣ်အပူၤအံၤန့ၣ် တဘျီဘျီန့ၣ် လံာ်မဲာ်ဖျၢၣ်ဖိလၢပကဆီလီၤလၢတၢ်သးဝံၣ်အပူၤန့ၣ် ကြၢးတကြၢး ဃံလၤတဃံလၤစ့ၢ်ကီးန့ၣ် ပဘၣ်ဃုထံၣ်က့ၤလၢပတၢ်ကွဲးအပူၤ, ဒီးဒ်န့ၣ်အသိး လၢပှၤဒိကနၣ်တၢ်ဖိန့ၣ် အိၣ်ဝဲဒၣ်ကလုာ်ကလုာ်အဃိသတးန့ၣ်ဒီး လၢတၢ်ဘူၣ်တၢ်ဘါသနၢၣ်မ့ၢ်ဂ့ၤ, လၢပမ့ၢ်ဘၣ်တဲလၢ outdoor မ့ၢ်နီၤ, outdoor လၢ concert အကတီၢ်မ့ၢ်ဂ့ၤ, တၢ်သးဝံၣ်လၢယကွဲးအါကတၢၢ်န့ၣ် မ့ၢ်ဒၣ်လၢ ပှၤအါဂၤကနၢ်ဟူ ဒီးမၤသးလၢမုာ်မုာ်ဖိခုၣ်ခုၣ်ဖိ တၢ်ကွဲးတၢ်သးဝံၣ်ဒ်ပတဲအသိးမး, ထီဘိန့ၣ် မ့ၢ်လၢတၢ်စံၣ်တဲၤတဲလီၤခံယုၢ်တယုၢ်, ဒ်န့ၣ်အသိး မ့ၢ်ဒၣ်တၢ်ကစီၣ်တခါ လၢပကပာ်ဖျါထီၣ်လၢ ပှၤလၢဆၢနၢ်ဟူမ့ၢ်ဂ့ၤ, ဒ်န့ၣ်အသိး ပှၤလၢဒိကနၣ်တၢ်ဖိ ကိးဂၤဒဲး ကိးကလုာ်ဒဲး ဒ်သိးဒီးနၢ်ဟူဝဲဒီး ကကဲထီၣ်စ့ၢ်ကီး တၢ်ဂံၢ်တၢ်ဘါန့ၣ် အဝဲန့ၣ်မ့ၢ်ဒၣ်ယတၢ်ပာ်သူၣ်ပာ်သးလၢယတၢ်ကွဲးတၢ်သးဝံၣ်တဘျီလၢ်လၢ်, ဒီးယဆီလီၤယတၢ်သးဝံၣ်အမိၢ်ပှၢ်သ့ၣ်တဖၣ် ပှၤအါဂၤတူၢ်လိာ်ဝဲကသ့ဒီး ဒိကနၣ်တၢ်တဘျီလၢ်လၢ် ဖဲသရိာ်မ့ၢ်ဂ့ၤ အချၢမ့ၢ်ဂ့ၤန့ၣ် ယပာ်သူၣ်ပာ်သးတၢ်ဂ့ၢ်တဖၣ်အါမံၤအါကလုာ်ဒီး ယကွဲးတ့ၢ်လီၤမ့ၢ်နီၤ. လၢယတၢ်ကွဲးတၢ်သးဝံၣ်အဖီခိၣ်န့ၣ် ယမ့ၢ်ဘၣ်အုၣ်ယသးဃီန့ၣ်ဒီး ယစၢ်ဃီန့ၣ် ဟဲခီဖျိသးလၢကစၢ်ယွၤ ခီၣ်ထံးခီၣ်ဘိ ယဃ့တၢ်လၢကစၢ်ယွၤ ဒီးဖဲယနီၢ်ဆံးအကတီၢ်န့ၣ်ဒီး တၢ်သးဝံၣ်လၢ ပသးဝံၣ်ဘၣ်တၢ် လၢ ဒ်န့ၣ်အသိး တၢ်သးဝံၣ်လၢ ပဒီပုၢ်ဝဲၢ်ပသူၣ်ဘီၣ်သးစၢ်သ့ၣ်တဖၣ်သးဝံၣ်တၢ် အတၢ်ဆီလီၤသး ဒီးဖဲန့ၣ်အခါဒုး ပနီၢ်ဆံးဒီး ပတသ့ၣ်ညါ ဒီးမတၤကွဲးမတၤကွဲးပတသ့ၣ်ညါဘၣ်မး ဒီးတဘျီဘျီန့ၣ် တၢ်သးဝံၣ်အလီၢ်ဆီ လၢတၢ်သးဝံၣ်သ့ၣ်တဖၣ် လၢအဒုးမူထီၣ်ဂဲၤထီၣ်ပသး ဒီးအဒုးဆူၣ်ထီၣ်ပသး တၢ်သးဝံၣ်သ့ၣ်တဖၣ် အိၣ်ဒီးအလွဲၢ်သ့ၣ်တဖၣ်မး အလွဲၢ်သ့ၣ်တဖၣ်အဖီခိၣ်န့ၣ်ဒီး ဒ်ယထံၣ်န့ၢ်အလွဲၢ် အလွဲၢ်အဖီလၢအဂ့ၤ အ style ဖိလၢအဂ့ၤအဖီခိၣ်န့ၣ်ဒီး ဖဲန့ၣ်ဒီးယစးထီၣ်ကွဲး ယစးထီၣ်ဟံးကွဲးမးနီၤ. လီၤတဲာ်သးလၢအခီၣ်ထံးတပတီၢ်န့ၣ် မ့ၢ်ဒၣ်လၢတၢ်နၢ်ဟူ လၢတၢ်နၢ်ဟူအပူၤဒီးယဆီလီၤယတၢ်သးဝံၣ်လီၤ. လၢခံ ဒ်ခ့ခါဆၢကတီၢ် တၢ်လဲၤထီၣ်လဲၤထီဒီးတၢ်သးဝံၣ်သ့ၣ်တဖၣ် ဒီးအတၢ်ဆီတလဲအဖီခိၣ်န့ၣ်ဒီး ယကနၣ် ဒီးတၢ်လၢယကနၣ်မုာ်ဒၣ်န့ၣ် လၢတၢ်ထီၣ်ဘးယသး တၢ်သးဝံၣ်တနီၤနီၤမးနီၤ အမံၤအသၣ်ဒုး မတၤကွဲးမတၤကွဲးဒုး ယတနီၤခဲလၢာ်ဘၣ်. တၢ်လၢထုးန့ၢ်ယသး တၢ်သးဝံၣ်တခါအံၤန့ၣ် ဒီးယဟံးန့ၢ်အဒိဒီး ယဆီလီၤ ဒီးအက့ၢ်အဂီၤ ဒ်တၢ်သးဝံၣ်လၢယဆၢန့ၢ်ဘၣ် ယသူၣ်အိၣ်သးအိၣ်ဘၣ်အသိးန့ၣ် ယဆီလီၤယတၢ်သးဝံၣ်လီၤ. ယတၢ်ကွဲးအပူၤဒုး ယကကွၢ်လိ ပှၤဝဲအံၤအတၢ်သးဝံၣ် အတၢ်ဆီလီၤသး ပှၤဝဲအံၤအတၢ်သးဝံၣ်တၢ်ဆီလီၤသး လီၤတံၢ်လီၤဆဲးဒုး တအိၣ်ဘၣ်မးနီၤ. အိၣ်ဒၣ်ထဲလၢ တၢ်နၢ်ဟူ ဒီးတၢ်ပလၢၢ်ဘၣ် ဒီးခံစားဘၣ်မး လၢတကပၤန့ၣ် တၢ်သးဝံၣ်တခါတခါလၢနၢ်ဟူဒီးခံစားဘၣ်လၢအက့ၢ်အဂီၤတၢ်ဆီလီၤသးဒီး ထုးန့ၢ် ပသူၣ်ပသးသ့အဖီခိၣ်န့ၣ်ဒီး ယဆိကမိၣ်လၢ ဒ်ယန့ၢ်ဘၣ်တၢ်ဂံၢ်တၢ်ဘါ ဒီးကဲထီၣ် တၢ်သူၣ်မံသးမံလၢတၢ်သးဝံၣ် အတၢ်ဆီလီၤသးအက့ၢ်အဂီၤသ့ၣ်တဖၣ်အသိးန့ၣ် ယမၤလိန့ၢ်တၢ် ဒီးယဟံးန့ၢ်တၢ် လၢတၢ်သးဝံၣ်သ့ၣ်တဖၣ်လၢတၢ်ဆီလီၤသးအဖီခိၣ်လီၤမးနီၤ. အဝဲန့ၣ်မ့ၢ်ဒၣ်လၢယတၢ်သးဝံၣ်အတၢ်ဆီလီၤသး လၢယမၤလိမၤဒိး ဒ်န့ၣ်အသိး ပကွၢ်က့ၤလၢပပှၤကညီဘျၢထံခွ့ၡၢၣ် ဒီးတၢ်ပြၢသ့ၣ်တဖၣ်စ့ၢ်ကီးန့ၣ်ဒီး ပဒိးန့ၢ်ဘၣ်တၢ်ပြၢ အဝဲသ့ၣ်အတၢ်ဆီလီၤသး, တၢ်ပြၢအဂီၢ်တၢ်ဆီလီၤသး title song သ့ၣ်တဖၣ်န့ၣ် တဘျီဘျီဒီးပကွၢ်လိ ဒီးပဆီလီၤသးဒီး တၢ်ဒိးန့ၢ်အါထီၣ်တၢ်မၤလိ လၢတၢ်သးဝံၣ် လၢတၢ်မၤဂ့ၤထီၣ် ဒီးကဂ့ၤထီၣ်အဂီၢ်, ဒီးဖဲန့ၣ်ဒီး ယကွဲးစ့ၢ်ကီးဒီး ဖါထဲးဖိတယုၢ်ခံယုၢ်, ယဲယကနၣ်မုာ်, ဘၣ်ဆၣ်သနာ်က့န့ၣ် ယဲဘၣ်ဃးဒီးနုာ်ဒုး ယတန့ၢ်ဒိၣ်ဒိၣ်မုၢ်မုၢ်ဘၣ်. ယသးစၢ်အကတီၢ်န့ၣ်ဒီး ယနၢ်ဟူဘၣ် KBTS brother KPTS brother တဖုမး တဖုမးနီၤ ဖဲန့ၣ်ခါန့ၣ်ဒီး အဝဲသ့ၣ်သးဝံၣ်ဝဲဒီး ယကနၣ်မၤသးကဲထီၣ် တၢ်ဂံၢ်တၢ်ဘါအ style ဖိမးနီၤ ယသဘောကျ သဘောကျ ဘၣ်ဆၣ်သနာ်က့ ဖဲန့ၣ်ခါန့ၣ်ဒုး ကနၣ်ဒုးမုာ် ကနၣ်ဒုးမုာ်ဘၣ်ဆၣ်သနာ်က့ဒီး လၢတကပၤန့ၣ် လၢပှၤလၢကသးဝံၣ်တၢ်က့ၤအဂီၢ်န့ၣ် ဖဲန့ၣ်ခါန့ၣ်မၤသးလၢပ music လၢတၢ်နုာ်လီၤလၢပဘၢၣ်ကဝီၤ လၢပတၢ်အိၣ်ဖှိၣ်သ့ၣ်တဖၣ် အပူၤအဂီၢ်န့ၣ် ဒီးတဲသးတၢ်သးဝံၣ် အက့ၢ်အကူ အထီၣ်အလီၤ အပျဲၢ်အဆှး လၢကသးဝံၣ်ပိာ်ထွဲအဂီၢ်န့ၣ်ဒီး မၤသးတထီၣ်ဘးဒံးဘၣ်. ဘၣ်ဆၣ်သနာ်က့ဒီးကနၣ်မုာ် လၢယဆိကမိၣ် ဖဲန့ၣ်ဒီး တၢ်သးဝံၣ် ဒီးဖဲ KPTS brother တၢ်သးဝံၣ် quartet တၢ်သးဝံၣ်အကျါန့ၣ်ဒီး ယထံၣ်ဘၣ်တၢ်သးဝံၣ်တၢ်ဆီၣ်လီၤသးတနီၤနီၤ လၢအအိၣ်ဒီး ပမ့ၢ်ဘၣ်တဲန့ၣ် တယိဘၣ်မးနီၤ လၢတယိဘၣ် လၢတယိဘၣ်စံးတၢ်န့ၣ် ဒီးတဲဒၣ် တၢ်သးဝံၣ်အိၣ်ဒီးအပျဲၢ်အဆှးအထီၣ်အလီၤသ့ၣ်တဖၣ်န့ၣ်ဒီး ယမၤလိန့ၢ်တၢ် ယထံၣ်န့ၢ်တၢ်ဖဲန့ၣ်တနီၤ ဒီးယစူးကါက့ၤ ဒီးယ တၢ်သးဝံၣ်ပူၤန့ၣ် ယသူကဒါက့ၤဒ်သိးဒီးအပျဲၢ်အဆှးသ့ၣ်ဒီး တၢ်သးဝံၣ်တယုၢ်အံၤန့ၣ် ကအိၣ်ဒီးအလွဲၢ်အဖီသ့ၣ်တဖၣ်အကလုာ်ကလုာ် ဒီးယစးထီၣ် ကွဲးအီၤဖဲ ဘၣ်ဃးဒီး ပကီၢ်ခးတၢ် ပထုးထီၣ်တၢ်သးဝံၣ်ခွ့မး လီၢ်လူၤဘ့ၣ် ဖဲ title song လၢပှၤတစိၤဘၣ် ပှၤတစိၤဆူပှၤတစိၤတၢ်သးဝံၣ် အိၣ်ဒီးတၢ်ဆီၣ်လီၤသးလၢအလွဲၢ်အဖီဒီးအပျဲၢ်အဆှးသ့ၣ်တဖၣ်မး စးထီၣ်ဖဲန့ၣ် ယထုးဖျါထီၣ် နီၢ်ကီၢ်န့ၣ်ဒီး ယသးအိၣ်ယံာ်လံ ယကနၣ်မုာ် ဘၣ်ဆၣ်သနာ်က့ဒီး ကသိၣ်လိက့ၤ ပှၤကသးဝံၣ်တၢ်န့ၣ်ကီ ဖဲန့ၣ်ခါန့ၣ် လၢတၢ်အိၣ်ဖှိၣ်ပူၤလၢပတၢ်သူၣ်ဝံၣ်သးဆၢသနၢၣ်န့ၣ် မၤသး တထီၣ်ဘးဒံးဘၣ်. အဃိသတးန့ၣ်ဒီး လၢခံကယီကယီဒီးယကွၢ်က့ၤဒီး တၢ်သးဝံၣ်ဒၣ်န့ၣ် မ့ၢ်အိၣ်ဒီးအပျဲၢ်အဆှးသနာ်က့ ဖိဒံဖိသၣ်လၢထီၣ်က့ၤလၢခံရဲၣ်ဃီန့ၣ် လၢအဝဲသ့ၣ်အဂီၢ်န့ၣ် တမ့ၢ်တၢ်နီတမံၤလၢၤဘၣ်. တမ့ၢ်တၢ်နီတမံၤလၢၤဘၣ်. ဖုဖုညီညီဖိလီၤ. မၤသးယံာ်ဘါထီၣ်လၢတၢ်သူၣ်ဝံၣ်သးဆၢအဃိသတးန့ၣ် ဃံလၤဒိၣ်ကတၢၢ် လၢယဂီၢ် မ့ၢ်ထဲနၤ လီၤစိၤကအဲၣ်ယဲ ထဲနၤတဂၤ ဒ်ကစၢ်ယွၤသူပှၤ ဒီးဟ့ၣ်ပှၤတၢ်ခွဲးတၢ်ယာ်လၢ စိၤဆၢကတီၢ်အံၤအပူၤန့ၣ်ဒီး ထီဘိဒီးထီဘိန့ၣ် ပအိၣ်ဒီးတၢ်ပာ်သူၣ်ပာ်သးထီဘိလၢ ပတၢ်အိၣ်ဖှိၣ်သ့ၣ်တဖၣ်အပူၤ ဒ်သိးဒီး တၢ်သူၣ်ဝံၣ်သးဆၢသနၢၣ်စ့ၢ်ကီး တၢ်မူထီၣ်ဂဲၤထီၣ် ကအိၣ်ဝဲ တကးဒံးဘၣ် လၢပနီၢ်ဆံးလံၤလံၤန့ၣ် ပမ့ၢ်ဘၣ်တဲန့ၣ် ပဘၣ်လဲၤခီဖျိတၢ်ကီတၢ်ခဲအါမးလီၤ. လၢတၢ်ဘူၣ်တၢ်ဘါသနၢၣ် instrument တခါ လၢကနုာ်လီၤန့ၣ် တၢ်ကီတၢ်ခဲဖးဒိၣ်လၢ အတိုက်အခံမးနီၤ အတိုက်အခံ ကမၤခရံာ်အိၣ်ဖျဲၣ်လီၤ. ပဘၣ်အိၣ်ဒီးအတိုက်အခံ လၢတၢ်ကဆီလီၤ တၢ်သူၣ်ဝံၣ်သးဆၢ ဒ်အံၤဒ်နုၤသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး လၢတကပၤဃီန့ၣ် ပမ့ၢ်ကွၢ်က့ၤန့ၣ် သူၣ်ဘီၣ်သးစၢ် တမ့ၢ်ထဲလၢသူၣ်ဘီၣ်သးစၢ်ဘၣ်, သူၣ်က့သးပှၢ်တနီၤနီၤဒၣ်လဲာ်န့ၣ် အိၣ်စ့ၢ်ကီးဒီး တၢ်သူၣ်ဝံၣ်သးဆၢ အတၢ်ခံစားမှုမး ခံစားမှု ပမ့ၢ်ဘၣ်တဲန့ၣ် ပပၢ်သရၣ်ဒိၣ် သရၣ်ဒိၣ် Nelson မးနီၤ, အဝဲမ့ၢ်ပှၤသးပှၢ်တဂၤလီၤ. ဘၣ်ဆၣ်သနာ်က့ဒီး အဝဲအိၣ်ဒီးတၢ်ပာ်သူၣ်ပာ်သးလၢတၢ်သူၣ်ဝံၣ်သးဆၢတကပၤန့ၣ်ဒ်လဲၣ်န့ၣ် အဝဲတမ့ၢ်အစိၤအဆၢကတီၢ်လၢၤဘၣ်. ဘၣ်ဆၣ်သနာ်က့ဒီး ဖိလံၤအစိၤအဆၢကတီၢ်ပူၤန့ၣ် အဝဲအိၣ်ဒီးတၢ်ပာ်သူၣ်ပာ်သး အဝဲအိၣ်ဒီးတၢ်ဟ့ၣ်ဂံၢ်ဘါ ဖိလံၤလၢစိၤဆၢကတီၢ်အံၤအပူၤ လၢအတၢ်အုၣ်ကျဲးစၢးမၤန့ၢ် တၢ်သ့တၢ်ဘၣ်သ့ၣ်တဖၣ်. အဃိသတးန့ၣ်ဒီး ယန့ၢ်တၢ်မၤလိဒ်လဲၣ်န့ၣ် လၢတၢ်အိၣ်ဖှိၣ်န့ၣ် သူၣ်ဘီၣ်သးစၢ်သ့ၣ်တဖၣ် လၢတၢ်သူၣ်ဝံၣ်သးဆၢသနၢၣ်န့ၣ် တၢ်လိၣ်မနုၤလဲၣ်န့ၣ် အဝဲထီဘိန့ၣ် အဝဲအိၣ်ဒီးတၢ်ဆီၣ်မဲာ်ဆီၣ်နါ အဝဲအုၣ်ကျဲးစၢး ဆီၣ်ထွဲဝဲဒၣ် လၢသူၣ်ဘီၣ်သးစၢ်သ့ၣ်တဖၣ်. အဃိသတးန့ၣ်ဒီး ပမ့ၢ်ကွၢ်က့ၤ လၢတၢ်သူၣ်ဝံၣ်သးဆၢသနၢၣ်န့ၣ် လၢတၢ်အိၣ်ဖှိၣ်အကျါန့ၣ် ပမ့ၢ်ဘၣ်တဲအဘူးကတၢၢ်အဂီၢ်န့ၣ်ဒီး လၢပကဝီၤပူၤ ပမ့ၢ်ဘၣ်တဲန့ၣ်ဒီး လၢတၢ်သူၣ်ဝံၣ်သးဆၢတၢ်ဒ့တၢ်အူမ့ၢ်န့ၣ် မ့ၢ်တၢ်အိၣ်ဖှိၣ်လၢအဆံးသနာ်က့ဒီး မ့ၢ်တၢ်အိၣ်ဖှိၣ်လၢအဖျိးစိလၢတၢ်သူၣ်ဝံၣ်သးဆၢတၢ်ဒ့တၢ်အူမ့ၢ်နီၤ. အဝဲန့ၣ်တမ့ၢ်လၢပတဲပကွၢ်တၢ်လၢပှၤကညီဒ်အံၤဒ်နုၤတမ့ၢ်ဘၣ်. မ့ၢ်တၢ်တမံၤလၢ တၢ်ဆီတလဲ စိၤတစိၤဘၣ်တစိၤ အတၢ်လဲၤခီဖျိပူၤန့ၣ် ဒ်သိးဒီးပကအိၣ်ဒီး update, ပကအိၣ်ဒီးတၢ်ဆီၣ်မဲာ်ဆီၣ်နါ, ပကအိၣ်ဒီးတၢ်ဟ့ၣ်ဘါသကိးလိာ်ပသး, ပကအိၣ်ဒီးတၢ်ဟံးစုနဲၣ်ကျဲလိာ်ပသး လၢပတၢ်အိၣ်ဖှိၣ် တၢ်သူၣ်ဝံၣ်သးဆၢ အတၢ်ဂုၤထီၣ်ပသီထီၣ် ဒီးကလဲၤတၢ်လၢ ကျဲမ့ၢ်ကျဲတီ, ဒီးကဟံးဃာ်ဂၢၢ်ကျၢၤ, ဒီးကစိာ်မူယွၤအလၤကပီၤခီဖျိလၢတၢ်သူၣ်ဝံၣ်သးဆၢန့ၣ် မ့ၢ်စ့ၢ်ကီးတၢ်တမံၤလၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်ကပာ်သူၣ်ပာ်သး, ဒီးအလီၢ်အိၣ်လၢ ကဆီၣ်မဲာ်ဆီၣ်နါ, ကဟ့ၣ်ဘါ, ဒီးကပာ်သူၣ်ပာ်သးစ့ၢ်ကီးလၢဖိလံၤသ့ၣ်တဖၣ် အတၢ်န့ၢ်သါတစိၤဘၣ်တစိၤ, အတၢ်ခွဲးတၢ်ယာ်, ဒီးအတၢ်ဆီလီၤသး, တၢ်သူၣ်ဝံၣ်သးဆၢသ့ၣ်တဖၣ်အဖီခိၣ်န့ၣ် မ့ၢ်တၢ်ထံၣ် ဒီးတၢ်ဟ့ၣ်ခီဟ့ၣ်နီၤတမံၤ လၢဆူညါ လၢတၢ်အိၣ်ဖှိၣ်သ့ၣ်တဖၣ် အတၢ်သူၣ်ဝံၣ်သးဆၢသနၢၣ် လၢတၢ်ကဂုၤထီၣ်ပသီထီၣ် ဒ်ခံခါဆၢကတီၢ် ဒီး challenge တၢ်တၤတၢ်ဒီးပှၤလီၤ. အဃိသတးန့ၣ်ဒီး အဂၤတမံၤန့ၣ် ယနီၢ်ကစၢ်ဒၣ်ယဲ ထီဘိန့ၣ် ယပာ်သူၣ်ပာ်သး လၢတၢ်သူၣ်ဝံၣ်သးဆၢအသနၢၣ်ဒၣ်လဲာ်န့ၣ် လၢယွၤအလၤကပီၤ, ဒီးတၢ်ဟ့ၣ်ဘါလိာ်သကိးပသးလၢပတၢ်စူၢ်တၢ်နာ်, ဒီးပတၢ်ဟံးဃာ်ပတၢ်အိၣ်ဖှိၣ် အတၢ်ဂၢၢ်တၢ်ကျၢၤသ့ၣ်တဖၣ်အဂီၢ်န့ၣ် ယနီၢ်ကစၢ်ဒၣ်ဝဲန့ၣ် ယပာ်သူၣ်ပာ်သး, ဒီးယတဲစ့ၢ်ကီးလၢပကဆီလီၤ တၢ်သူၣ်ဝံၣ်သးဆၢအသူၣ်ဂ့ၤသးကျိၤအသနၢၣ်, ပကမၤဂ့ၤထီၣ်သကိး တၢ်သူၣ်ဝံၣ်သးဆၢ အသူၣ်ဂ့ၤသးကျိၤ, စံးတၢ်န့ၣ် ပသ့ၣ်ညါလီၤ. တဘျီဘျီန့ၣ် ပကနၣ်ထဲတၢ်ကစီၣ် ပှၤစံၣ်တဲၤတဲလီၤတၢ်န့ၣ် မၤသးလၢပဂီၢ်န့ၣ် မၤသးယိ, တဘျီဘျီန့ၣ် မၤသးလၢ လီၢ်လံၤ တဘျီဘျီ ကဲထီၣ်သးသ့မး. အဃိသတးန့ၣ် လၢတကပၤဃီန့ၣ်ဒီး ခီဖျိလၢတၢ်သူၣ်ဝံၣ်သးဆၢအံၤန့ၣ် ပဟံးဃာ် ဒီးပစိာ်မူဆီတလဲက့ၤဆူသူၣ်ဂ့ၤသးကျိၤ တၢ်စံၣ်တဲၤတဲလီၤတယုၢ်အသိး ပမ့ၢ်အိၣ်ဒီးကရူၢ်ဖိ လၢတၢ်ဟ့ၣ်ခီဟ့ၣ်နီၤ ဒီးခီဖျိလၢတၢ်သူၣ်ဝံၣ်သးဆၢ ဒီးဒ်တၢ်စံၣ်တဲၤတဲလီၤအသိးန့ၣ် အဝဲန့ၣ်မ့ၢ်စ့ၢ်ကီးတၢ်တမံၤလၢတၢ်သးစဲဒီးတၢ်မူၤတၢ်ဂဲၤလၢသူၣ်ဘီၣ်သးစၢ်သ့ၣ်တဖၣ် ဒ်တၢ်ဆၢမုၢ်လၢ်အသိးန့ၣ်ဒီး မ့ၢ်စ့ၢ်ကီးကျဲတဘိ လၢတၢ်အိၣ်ဖှိၣ်သ့ၣ်တဖၣ်ကပာ်သူၣ်ပာ်သး ဒီးကဆီလီၤသကိး ဘၣ်ထွဲလၢပတၢ်အိၣ်ဖှိၣ်သနၢၣ်ဒၣ်ဝဲ ဒီးတၢ်သူၣ်ဝံၣ်သးဆၢအသူၣ်ဂ့ၤသးကျိၤ အတၢ်မူၤတၢ်ဂဲၤ အဝဲန့ၣ်မ့ၢ်တၢ်တမံၤလၢယထံၣ်အီၤမ့ၢ်နီၤ, ယပလၢၢ်ဘၣ်, တၢ်မ့ၢ်တၢ်အံၤတၢ်ဟ့ၣ်ခီဟ့ၣ်နီၤလီၤမ့ၢ်နီၤ. ဖဲန့ၣ် လၢတၢ်မုၢ်လၢ် ဆူလၢနခီၣ်တၢ်ခါ ယသ့ၣ်ညါလၢသးပူၤ ယတအိၣ်လၢၤဘၣ်. တၢ်အဲၣ်လၢတလီၤသံ ယွၤလီၤထီဘိ ဆိကမိၣ်ဒီးပာ်လုၢ်ပာ်ပှ့ၤ လၢတၢ်အဲၣ်ကလံၤဃိန့ၣ် မၤဘၣ်ဒိနသူၣ်နသ့တဂ့ၤ ယမ့ၢ်ယဲနတၢ်သန့ ဒီးယမ့ၢ်လီၤဆီနသုနထံ ယတၢ်ပာ်သူၣ်ပာ်သး ယနီၢ်ခိနီၢ်သးခဲလၢာ်န့ၣ် ယမ့ၢ်ဘၣ်သူၣ်ယသးန့ၣ်မ့ၢ်ဒၣ် လၢကစၢ်ယွၤအဃိ, ဒီးလၢကစၢ်ယွၤ အတၢ်ဖံးတၢ်မၤပူၤန့ၣ် ဒ်ကစၢ်လၢမၤတၢ်သ့ခဲလၢာ်ဒီး မ့ၢ်စ့ၢ်ကီးယဂံၢ်ယဘါ, ဒီးမ့ၢ်စ့ၢ်ကီးယတၢ်မုၢ်လၢ်, မ့ၢ်စ့ၢ်ကီးယတၢ်သန့ၤ, ဒီးဒိၣ်ဒိၣ်မုၢ်မုၢ်န့ၣ် ယနီၢ်ကစၢ်ဒၣ်ယဲ ယတၢ်အိၣ်မူတၢ်လဲၤခီဖျိ ဒ်ပှၤကညီန့ၣ်စ့ၢ်အသိး တဘျီဘျီတၢ်ဂံၢ်စၢ်ဘါစၢ် လၢယတၢ်ဖံးတၢ်မၤ ယတၢ်လဲၤခီဖျိပူၤ အိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီး ယသ့ၣ်ညါလၢထဲကစၢ်ယွၤအတၢ်ပှ့ၤက့ၤပှၤလၢ အသွံၣ်စီဆှံအပူၤ, ယလၢထီၣ်ပှဲၤထီၣ်, ဒီးယဒိးန့ၢ်စ့ၢ်ကီးတၢ်ဂံၢ်တၢ်ဘါ, တၢ်ဆိၣ်ဂ့ၤသ့ၣ်တဖၣ်အါမး, လၢယအိၣ်လၢနီၣ်သဘျ့အဆၢကတီၢ်မ့ၢ်ဂ့ၤ, ယအိၣ်ဒီးယဟံၣ်ဖိဃီဖိအဆၢကတီၢ်မ့ၢ်ဂ့ၤန့ၣ်, ဒီးယထံၣ်ယပလၢၢ်ဘၣ်ကစၢ်ယွၤတၢ်အဲၣ် အဃိသတးန့ၣ်ဒီး လၢအတၢ်ဖံးတၢ်မၤပူၤန့ၣ် ယဒိးန့ၢ်တ့ၢ်လံ တၢ်ဆိၣ်ဂ့ၤသ့ၣ်တဖၣ်အါမး, တၢ်ဆိၣ်ဂ့ၤသ့ၣ်တဖၣ်အါမးအဃိသတးန့ၣ်ဒီး ယကြၢးအဲၣ်ဆၢက့ၤကစၢ်ယွၤ လၢယတၢ်ဖံးတၢ်မၤလၢယတၢ်အိၣ်မူအိၣ်ဂဲၤပူၤ, လၢယသူၣ်ဒီဖျၢၣ်သးဒီဖျၢၣ်လီၤန့ၣ် ယဆိကမိၣ်ထီၣ်က့ၤ, အဃိသတးန့ၣ်ဒီးလၢတၢ်သးဝံၣ် အါယုၢ်အကျါဒုး ယပာ်သူၣ်ပာ်သး, ဒီးယနီၢ်ကစၢ်ဒၣ်ဝဲယကွဲး လၢအိၣ်ဒီးတၢ်ဆိကမိၣ်, တၢ်ဆိကမိၣ်လီၤတံၢ်, ဒီးဘၣ်တၢ်သးဝံၣ်အီၤလၢပဒီပုၢ်ဝဲၢ်မုၣ် ပှၤသးဝံၣ်တၢ်ဖိစဲးနီၤ လၢအမ့ၢ်နီၢ်အဲၣ်ဝါ လၢအမ့ၢ်တၢ်သးဝံၣ်ခိၣ်တီမ့ၢ်ဝဲဒၣ်လၢ လၢသီမ့ၢ်တအဲၣ်, လၢသီမ့ၢ်တအဲၣ်, တၢ်သးဝံၣ်ဖိတယုၢ်အံၤန့ၣ် ကဲထီၣ်က့ၤ တၢ်ဂံၢ်တၢ်ဘါ, ဒီးမၤဖျါထီၣ်က့ၤ ကစၢ်ယွၤအတၢ်အဲၣ်လၢယတၢ်အိၣ်မူအိၣ်ဂဲၤ ဆူညါ ယကမၤတၢ်လၢကစၢ်ယွၤအဂီၢ် ဒိၣ်ဒိၣ်မုၢ်မုၢ် လၢအအိၣ်ဒီးတၢ်သဟီၣ်လၢအဆူၣ်န့ၣ်, အဝဲန့ၣ်မ့ၢ်တၢ်သးဝံၣ်ဖိလၢ ယပာ်သူၣ်ပာ်သးလၢတၢ်သးဝံၣ်အကျါ, လၢတၢ်ဘူၣ်တၢ်ဘါအတၢ်သးဝံၣ်အကျါတယုၢ်န့ၣ်လီၤ. ဝံထီၣ်က့ၤ မုၢ်နံၤလၢယွၤဆိၣ်ဂ့ၤ နသန့ၤနသး နဂံၢ်နဘါ နတၢ်ကူတၢ်ဆး နသးပ့ၤနီၣ်ယွၤ နတသ့ၣ်ညါ အတၢ်မၤဂ့ၤသ့ၣ်တဖၣ် တၢ်သးဝံၣ်ခိၣ်တီန့ၣ် မ့ၢ်ဝဲဒၣ်လၢသီမ့ၢ်တအဲၣ် နတဂံၢ်ထီၣ်က့ၤ မုၢ်နံၤလၢယွၤဆိၣ်ဂ့ၤ, နသန့ၤနသး နဂံၢ်နဘါ နတၢ်ကူတၢ်ဆး, နသးပ့ၤနီၣ်ယွၤ နတသ့ၣ်ညါ အတၢ်မၤဂ့ၤသ့ၣ်တဖၣ် နတဆိကမိၣ် ယွၤတၢ်အဲၣ်လၢအဒိ, နတသ့နီၣ်ထီၣ် ခရံာ်တူၢ်တၢ်ဖီၣ် မၤသံလၢနဃိ, နအုၣ်ခီၣ်နသး လၢဟီၣ်ခိၣ်တၢ်မၤ ဘၣ်ဆၣ်မ့ၢ်ဒၣ်တၢ်ကလီ တမၤန့ၢ်ဟီၣ်ခိၣ်ဒီဘ့ၣ်ဘၣ်ဆၣ်, နမ့ၢ်တမၤန့ၢ်ယွၤလၢသး, တၢ်မုၢ်လၢ်တအိၣ်, တၢ်အုၣ်ခီၣ်တအိၣ်လၢဂီၢ်, ဟဲက့ၤဘီ